ဒီးတၢ်ဆိကတၢၢ်န့ၣ် ပအဲၣ်ဒိးတဲဒ်အံၤလီၤ. တၢ်မၤလၤမၤကပီၤကညီနံၣ်ထီၣ်သီ ကကဲထီၣ်လိၣ်ထီၣ်အဂီၢ်န့ၣ် ပဘၣ်ဂဲၤလိာ်, ဒီးပတၢ်လဲၤထံၣ်လိာ်သကိးတၢ်ဒီးကၠီၣ်တဲၣ်ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ် ပဘၣ်ဃ့န့ၢ်အီၤတၢ်ခွဲးတၢ်ယာ်, ဒီးပဘၣ်အိၣ်ဒီးတၢ်သညူးသပှၢ်, လၢတၢ်သညူးသပှၢ် တၢ်ဃ့ဝံသးစူၤဒီးတၢ်ဃ့ကညးအဖီခိၣ်န့ၣ် ပသ့ၣ်ညါလၢပကၠီၣ်တဲၣ်ခိၣ်နၢ်သ့ၣ်တဖၣ်ဟ့ၣ်ပှၤတၢ်ခွဲးတၢ်ယာ်လၢတုၤလၢတီၢ်န့ၣ်လီၤ. ဒီးလံတၢ်ဟ့ၣ်တၢ်ကွၢ်တၢ်ခွဲးတၢ်ယာ်အသိးဒီး ပမၤဝဲ ပဒုးလိၣ်ထီၣ် ပဒုးကဲထီၣ်က့ၤဝဲ တၢ်မၤလၤမၤကပီၤကညီမၤထူရၤမုၢ်နံၤ, တၢ်မၤလၤမၤကပီၤကညီနံၣ်ထီၣ်သီမုၢ်နံၤအဆၢကတီၢ်အံၤ ပအဲၣ်ဒိးတဲဒ်အံၤလီၤ. ပဝဲကိးနီၢ်ဂၤဒဲး ပှၤဂဲၤလိာ်ကွဲတဖုဘၣ်တဖု ဒ်အမ့ၢ်ကညီနံၣ်ထီၣ်သီ ကအိၣ်ဒီးအသုးအသ့ၣ် ကအိၣ်ဒီးအလၤကပီၤအဂီၢ်န့ၣ် ပဝဲကိးဂၤဒဲး ပမူဒါအိၣ်လၢပစုပူၤန့ၣ်လီၤ. မူဒါအိၣ်လၢပစုပူၤ စံးတၢ်န့ၣ်မ့ၢ်တၢ်မနုၤလဲၣ်. ပှၤဂဲၤလိာ်ကွဲတဖုဘၣ်တဖုစုာ်စုာ် ကဘၣ်ဂဲၤလိာ်ကွဲဟ့ၣ်ဒီးတၢ်ဂဲၤလိာ်ကွဲလၢအဂ့ၤကတၢၢ်, ကအိၣ်ဒီးတၢ်ဝံသးစူၤ, ကအိၣ်ဒီးတၢ်ဆီၣ်လီၤသး, တဂၤဒီးတဂၤ မ့ၢ်တိၢ်မ့ၢ်တဲာ်မ့ၢ်ရ့ကွံာ်ဒီး ကဃ့ဝံသးစူၤလိာ်သး, ကမူၤဆၢထၢၣ်လိာ်သး, ကပာ်သးသးတဖျၢၣ်ဃီ ကဆှီဒီးလၢတၢ်ဂဲၤလိာ်ကွဲဒီတကတီၢ်ညါအပူၤန့ၣ်လီၤ. ပထံၣ်ဘၣ် တဘျီဘၣ်တဘျီန့ၣ် တၢ်ဂဲၤလိာ်ကွဲ တၢ်ကဲထီၣ်သးအါမး လၢတၢ်တဲအါလိာ်သး, တၢ်ပိာ်တၢ်တဲတမုာ်တယုၢ်, ကဲထီၣ်တၢ်ထံၣ်ကမၣ်လိာ်သး အိၣ်စ့ၢ်ကီးဝဲန့ၣ်လီၤ. တၢ်ဂဲၤလိာ်ကွဲတကတီၢ်ညါအံၤန့ၣ် မ့တမ့ၢ်လၢကၠီၣ်တဲၣ်နၢ်ပၢၢ်ဘၣ်ဒီးဟ့ၣ်ပှၤတၢ်ခွဲးတၢ်ယာ်ဘၣ်အဖီခိၣ်ဒီး ပဂဲၤလိာ်ကွဲအီၤတသ့ဘၣ်. ခီဖျိလၢပဝဲခိၣ်နၢ်ပှၤဘၣ်မူဘၣ်ဒါ ပဂဲၤစံၣ်ဂဲၤကတိၤအဃိသတးန့ၣ် ပတူၢ်လိာ်ထီၣ်ပာ်ထီၣ်ဒီးပဒုးကဲထီၣ်အီၤ, လၢတၢ်ကဲထီၣ်အဖီခိၣ်ဒီး ပဃ့ကညးလၢ ပှၤဂဲၤလိာ်ကွဲဖိတဖုဘၣ်တဖု ကအိၣ်ဒီးတၢ်ဂဲၤလိာ်ကွဲဒီးကဟ့ၣ်ဒီးတၢ်အသၢလၢအဂ့ၤကတၢၢ်, ကအိၣ်ဒီးတၢ်သးကဆှီနီၢ်နီၢ်လၢသးပူၤ န့ၣ်မ့ၢ်တၢ်လၢအရ့ဒိၣ်ကါဒိၣ်န့ၣ်လီၤ. ပသ့ၣ်ညါလၢကညီနံၣ်ထီၣ်သီလၢအပူၤကွံာ်ခံနံၣ်သၢနံၣ်န့ၣ် ခီဖျိလၢတၢ်ပဘၣ်ကွၢ်ဆၢၣ်မဲာ် တၢ်သ့ၣ်တဖၣ် တၢ်လၢအတၢ်တၢ်တပှၢ်သ့ၣ်တဖၣ်အါဒိၣ်မး, ဒ်တၢ်လဲၣ်လၢပမၤလၤမၤကပီၤနံၣ်ဒိၣ်နံၣ်ထီတသ့နီတဘျီဘၣ်န့ၣ် ပစံးသ့န့ၣ်လီၤ. တနံၤညါအပူၤကွံာ်ဒီးတၢ်ဆိၣ်ဂ့ၤဆိၣ်ဝါလၢပဂီၢ်, ဒီးယဲစ့ၢ်ကီး ယမ့ၢ်ပှၤပၢဆှၢရဲၣ်ကျဲၤတၢ်အဒိၣ်ကတၢၢ်တဂၤဒီး တၢ်ဆိၣ်ဂ့ၤဆိၣ်ဝါလၢယဂီၢ်စ့ၢ်ကီးန့ၣ်လီၤ. လၢတၢ်ဆိၣ်ဂ့ၤဆိၣ်ဝါဒီး တၢ်ရဲၣ်တၢ်ကျဲၤဒီတကတီၢ်ညါအဖီခိၣ်န့ၣ် ပနာ်သပှၢ်တၢၢ်ဒီးပမုၢ်လၢ်သပှၢ်တၢၢ် ပှၤကိးဂၤဒဲး ကအိၣ်ဒီးတၢ်ဒိကနၣ်, ကအိၣ်ဒီးတၢ်ပာ်ကဲ, ကဟ့ၣ်ထီၣ်တၢ်လၢ်လၢအဂ့ၤကတၢၢ်, ဒီးကမ့ၢ်စ့ၢ်ကီးတၢ်မၤလၤမၤကပီၤ ကညီနံၣ်ထီၣ်သီ လၢသူၣ်လၢသးနီၢ်နီၢ်, လၢသူၣ်ကံၢ်သးလဲနီၢ်နီၢ်, အဝဲန့ၣ်မ့ၢ်တၢ်လၢအရ့ဒိၣ်ကါဒိၣ်န့ၣ်လီၤ. ဒီးလၢလီၢ်ခံကတၢၢ်န့ၣ် ခီဖျိလၢတၢ်ဆၢကတီၢ်ယံၤအဃိသတး ယကတဲဖုၣ်ဖုၣ်ဒီး လၢလီၢ်ခံကတၢၢ်န့ၣ် ယအဲၣ်ဒိးဆၢဂ့ၤဆၢဝါသုဒီး စံးဘျုးစံးဖှိၣ်က့ၤသု ဒ်ပပာ်ပနီၣ်မုၢ်နံၤမုၢ်သီတၢ်ဆၢကတီၢ်အသိးန့ၣ် သုဟဲတုၤဘၣ်ဂ့ၤဂ့ၤဘၣ်ဘၣ်, ဒီးပှဲၤလီၤပှဲၤစး, ကဲထီၣ်တၢ်သးခုလၢပဝဲ ပှၤဘၣ်မူဘၣ်ဒါသ့ၣ်တဖၣ်အဂီၢ်, တကးဒံးဘၣ်နံၣ်ထီၣ်သီအလၤကပီၤစ့ၢ်ကီးအိၣ်ဖျါထီၣ်ဝဲလၢတကတီၢ်ညါအံၤအဖီခိၣ်, ပစံးဘျုးသုဒိၣ်မး, တဘျီဃီ ပဆၢဂ့ၤဆၢဝါက့ၤလၢလီၢ်ခံကတၢၢ်, ပှၤဂဲၤလိာ်ကွဲတဖုဘၣ်တဖု, တဂၤဒီးတဂၤဒၣ်ဝဲကိးနီၢ်ဂၤဒဲး, လၢတၢ်ဟဲပာ်ဖှိၣ်မၤသကိးလီၤ တကတီၢ်ညါအံၤ, လၢကညီနံၣ်ထီၣ်သီတၢ်မၤလၤမၤကပီၤက့ၤအဂီၢ်န့ၣ်, ယွၤအတၢ်ဆိၣ်ဂ့ၤ ယွၤအတၢ်အဲၣ်တၢ်ကွံ ကအိၣ်ဒီးသု, ယွၤအတၢ်စိတၢ်ကမီၤ ကလီၤပၢဘၣ်လၢသုလိၤ, ကပူၤဖျဲးဒီးတၢ်ဘၣ်ဒိဘၣ်ထံးကလုာ်လုာ်မျိုးမျိုး, တၢ်ဆူးတၢ်ဆါသ့ၣ်တဖၣ် သုကလဲၤခီဖျိဘၣ်အီၤကန့ၢ်, မုၣ်ကီၤလံၢ်တၢ်လ့ပစီသ့ၣ်တဖၣ် ကစၢ်ခိၣ်တီန့ၢ်သုခဲလၢာ်, ဒီးတၢ်ခဲလၢာ်ကဝဲကဲလၢယွၤလၤကပီၤ, တၢ်ခဲလၢာ် ယွၤလၤကပီၤကအိၣ်ဖျါထီၣ်, တၢ်ခဲလၢာ်ကဃံဝဲလၢ်ဝဲန့ၣ်, မ့ၢ်ယတၢ်ဆၢဂ့ၤဒီးတၢ်ကတိၤလၢတံၤ, တၢ်ကတိၤအီၤထီၣ်တဒိၣ်တဆံးန့ၣ်လီၤ. တၢ်ဘျုးလီၤ.